ဒီပုၢ်ဝဲၢ်လၢအမဲရကၤသ့ၣ်နီၤ အဲၣ်ဒိးတဲဘၣ်သုတၢ်တခါလၢအဝဲ ကီၢ်အမဲရကၤနီၤ ဖဲမဟါကအု รัฐ Tennessee လၢအကဲဝဲဒၣ်တၢ်လီၢ် Tennessee ကၠိ private school Christian တဖျၢၣ်လၢတၢ်နုာ်လီၤခးသံဝဲဒၣ် ပှၤကၠိဖိ 9 နံၣ်သံဝဲဒၣ်သၢဂၤ ဒီးအဝဲဒၣ်ကၠိသရၣ်ကၠိခိၣ်တဂၤ ဒီးအဝဲဒၣ်ကၠိသရၣ် assistant န့ၣ်ခံဂၤ ခဲလၢာ်ခဲဆ့ဃုဂၤန့ၣ်ဧါ. စးထီၣ်ဖဲတနံၤဃီဝံၤလီၢ်ခံန့ၣ်နီၤ အဝဲဒၣ်ကီၢ်ရ့ၣ်ခိၣ်တၢ်ခိၣ်တၢ်နၢ်န့ၣ် ပျဲဝဲဒၣ် ပှၤ 18 နံၣ်ဆူအဖီခိၣ်န့ၣ် ကၠီၤကျိ free လီၤ တလိၣ်လၢ license ဘၣ်နီၤ တကတီၢ်ဃီဖဲန့ၣ်န့ၣ် လၢတၢ်ကဲကဲန့ၣ်အဃိန့ၣ် ခဲခဲအံၤန့ၣ်နီၤ အဝဲဒၣ် Democrat Party လၢအဘၣ်ကွၢ်ဆၢၣ်မဲာ်န့ၣ် Republican အဖှဲးန့ၣ်နီၤ အဝဲသ့ၣ်အဲၣ်ဒိးဝဲဒၣ်လၢ နၤကၠီၤယၤကၠီၤကျိလီၤခဲခဲနီၤ ကၠိသ့ၣ်တဖၣ်န့ၣ် ကြၢးအိၣ်ဝဲဒၣ်ဒီးကျိ အဲၣ်ဒိးစံးဒၣ်န့ၣ် ကၠိသရၣ်မုၣ်နာ်က့န့ၣ် ကၠိသရၣ်မ့ၢ်ဂ့ၤန့ၣ် ကဘၣ်ကၠီၤဝဲဒၣ်ဒီးကျိဂၤခိၣ်အခိၣ် ဒီးလၢကၠိလၢ university သ့ၣ်တဖၣ်န့ၣ် ပှၤကၠိဖိကဘၣ်ကၠီၤဝဲဒၣ်ဒီးကျိဂၤခိၣ်အခိၣ် ဒ်သိးလၢတၢ်မ့ၢ်ကဲထီၣ်သးတမံၤမံၤန့ၣ် အဝဲသ့ၣ်ကဒီသဒၢသးအဂီၢ်န့ၣ်လီၤ.